ကဲ ကဲ နၤလၢအဂ့ၤ တမူတကိးလၢ Facebook ပူၤသ့ၣ်တဖၣ် ကိးဒံကိးဂၤ ဒီပုၢ်ဒီဝဲၢ်သ့ၣ်, တၢ်တနွံညါအံၤန့ၣ်ဒီး ပှၤကညီဒုးကထိလီၤဘၣ်ဘၣ်ယၤ ကအိၣ်ဝဲဒၣ်ခံဂၤနီၤ, စူၢ်အဘျဲၣ်တဂၤ ဒီးသွ့လ့ထဲးတဂၤ, ဘၣ်ဆၣ်သနာ်က့ဒီး ယကတဲဂုာ်သကိးလၢသွ့လ့ထဲးအဂ့ၢ်တစဲးဖိနၤ, တၢ်တဝီညါအံၤ အဝဲကတိၤလီၤဝဲဒၣ်အသးဒီးယိၤတဂၤ အမံၤဝဲဒၣ်လၢ စၣ်အ့ ကၣ်ယၣ်ဟၣ်ဒၣ်နီၤ, ပှၤဖးဝဲန့ၣ်ဒုး အိၣ်ဒီးအတၢ်တိာ်ပာ်ဆူၣ်ဒိၣ်မး, တၢ်လၢ စၣ်အ့ ကၣ်ယၣ်ဟၣ်ဒၣ်န့ၣ် ခဲခါအံၤန့ၣ် အသးအိၣ်ဝဲဒၣ် 41 နံၣ်လံ ပှၤတဂၤဧၢ, မ့ၢ်ပှၤလၢညါပှၢ်ထီၣ်လံ, ဒီးအဝဲဒၣ်အမံၤလၢပှၤကိးဝဲဒၣ် ပကိးယဲယိၤကိးဝဲဒၣ် မတၤလဲၣ် ဆါယါမး, တၢ်လၢပှၤထိန့ၣ် တဂၤဒီးတဂၤန့ၣ် အိၣ်ဒီးအဆါယါဒၣ်ဝဲမး, ယိၤကိးဝဲဒၣ် စၣ် ဖဲလၢထူၣ်နီၤ စုစ့ၣ်, တၢ်လၢ ဖဲလၢထူၣ် န့ၣ် မ့ၣ်အူအီၣ်စံာ်ပျီပူၤ, အခီပညီန့ၣ် ထိလွဲတပှၢ်ဒ်သိးဒီး မ့ၣ်အူအီၣ်တၢ်ကကန့ၣ်မး, အဃိသတးဒီးန့ၣ်ဒီး လၢတၢ်ဂီၤအမဲာ်ညါန့ၣ် ဘၣ်တၢ်ကွဲးလီၤဃာ်ဝဲဒၣ်လၢတဲဝဲဒၣ်ခီနီၤ ကွဲးလီၤဃာ်ဝဲဒၣ်ကကအံၤ တဲဝဲဒၣ်လၢ ขอเป็นดั่งหินสกัดตุยลินทัศน์ ไม่ให้เขาชนะนักชกไทยได้อีก တဲဝဲဒၣ်သးကကဲဝဲဒၣ် မ့မ့ၢ်တၢ်သမံသမိးန့ၣ်ဒုး ကကဲဝဲဒၣ်တၢ်သမံသမိးအဂၢၢ်အကျၢၤဒ်သိးဒီးလၢၢ် တဲဝဲဒၣ်, သးကပတုာ်ကွံာ်ဝဲဒၣ် သွ့လ့ထဲး ဒ်သိးဒီးအသုတမၤနၢၤယိၤအပှၤထိတၢ်ခါဆူညါလၢၤတဂ့ၤန့ၣ်လီၤ. အဝဲန့ၣ် စၣ်အ့ ကၣ်ယၣ်ဟၣ်ဒၣ် အဝဲတိာ်ပာ်ဝဲဒၣ်ကန့ၣ်မး အခီပညီန့ၣ် ထံၣ်ဝဲဒၣ်လၢသွ့လ့ထဲးန့ၣ် လၢအပူၤကွံာ်ထိတၢ်နၢၤမးမးလီၤ. အဃိသတးဒီးန့ၣ်ဒုးတဲဝဲဒၣ် မ့ၢ်တၢ်တဝီညါဒုး သးကပတုာ်ကွံာ်အီၤ, ဘၣ်မနုၤအဃိသတးလဲၣ် ပှၤဝဲနပျၢ်တံၢ်တံၢ်န့ၣ်ဒုး ကနၢၤယိၤဆူမဲာ်ညါကွ့ကွ့န့ၣ်လီၤ. အဝဲန့ၣ်တဲဃာ်ဝဲဒၣ်ကကန့ၣ်, ဝံၤဘျီန့ၣ်ဒီး အဝဲပှၤလဲၤသံကွၢ်အီၤတစဲးဖိဘၣ်ဃးဒီးအတၢ်ထံၣ်တချုးလၢအဝဲကထိလီၤသးဒီးသွ့လ့ထဲးဖဲ 26 သီအံၤဘၣ်န့ၣ် အဝဲပာ်ဖျါထီၣ်ဝဲဒၣ်ကကအံၤ တဲဝဲဒၣ်တၢ်လၢသွ့လ့ထဲးန့ၣ် မ့ၢ်ပှၤလၢယိၤတဲဝဲဒၣ်လၢ อันตราย မ့ၢ်ပှၤလၢလီၤပျံၤတဲဝဲဒၣ် နထိဘၣ်အီၤကီ မ့ၢ်မးနး အစုခိၣ်သၣ်ဆူၣ်တဲဝဲ ဝံၤဘျီန့ၣ် และลูกเล่นหลากหลายที่ต้องระวัง မ့ၢ်ပှၤလၢနထိဒီးအီၤန့ၣ် တဲဝဲဒၣ် နခးမၤအတၢ်ထိန့ၣ် တဘၣ်ကြီကြီဘၣ်. အဝဲန့ၣ် စၣ်အ့ ကၣ်ယၣ်ဟၣ်ဒၣ်အတဲ သွ့လ့ထဲးန့ၣ် ကကန့ၣ်မး, မ့ၢ်ပှၤတဂၤလၢအထိန့ၣ် အခီပညီ အထိအဘီၣ်စၢ်ကဟဲကလဲၣ်န့ၣ် နအီၣ်တဘၣ်ဘၣ်. ဘၣ်ဆၣ်သနာ်က့ သးနာ်သပှၢ်ပှၢ် လၢသးတၢ်လဲၤခီဖျိဒီးသးသးနံၣ်န့ၣ် သးကွၢ်ထိဝံၤလံ, သးကွၢ်သွ့လ့ထဲးထိဝံၤလံ တဲဝဲဒၣ်. တၢ်တဝီညါန့ၣ်ဒုး လီၤတံၢ်လီၤ. သးစုစ့ၣ်တကပၤအံၤန့ၣ် အိၣ်ဒီးအဂံၢ်အဘါဘၣ်မတၤလဲၣ် တၢ်တဲဝဲစုစ့ၣ်မ့ၣ်အူအီၣ်အစံာ်ပျီဒီး အဃိသတးဒီးန့ၣ်ဒုး သးနာ်လၢ သးစုစ့ၣ်တကပၤအံၤန့ၣ် ကမၤပတုာ်ကွံာ်ဝဲဒၣ်သွ့လ့ထဲး အတၢ်အဟီၣ်လၢအမံၤဟူလၢဆၢကတီၢ်နၣ်ရံၣ်ခါခါအံၤ ဒ်သိးဒီး အဝဲသုတမၤနၢၤယိၤပှၤထိခါဆူညါလၢၤတဂ့ၤန့ၣ်လီၤ. အဝဲန့ၣ် စၣ်အ့ ကၣ်ယၣ်ဟၣ်ဒၣ် မ့မ့ၢ်အဝဲအသးအိၣ်ဒ်သိးဒီးယတဲမုၢ်ကီၢ်န့ၣ် 41 နံၣ်, မ့မ့ၢ်လၢသွ့လ့ထဲးခီန့ၣ် 22 နံၣ်, မ့ၢ်ဘၣ်ကွၢ်ကဒါဒုးလီၤဒီးပှၤဒီဖိပၢ်လီၤ. နံၣ်ကွၢ်လီၤသးဘူးကဖးဖီတခီ, အဃိသတးဒီးန့ၣ် ဒ်သိးဒီးပၢ်ထိၣ်ဒီးဖိလီၤ. တမ့ၢ်ကတလၢဂ့ၤဒုး ဘၣ်ခိးကွၢ် 26 သီ, တၢ်တနွံညါအံၤလီၤ, တၢ်တနွံညါအံၤလီၤ. အဃိသတးဒီးန့ၣ်ဒီး ယအိၣ်ခိးလၢအဝဲအနံၤအသီ ကဘူးထီၣ်န့ၣ် ယအိၣ်ခိးတချုးဘၣ် ယဘၣ်သးတဲဂုာ်ဆိတမူတကိးလံ. တမ့ၢ်ကတလၢဂ့ၤ ပဘၣ်ခိးကွၢ်, ဒီးသွ့လ့ထဲးနာ်က့လီၤ ဝဲယထိဖဲအပူၤကွံာ်တယံာ်ဒံးဘၣ်က့လီၤ. အဃိသတးန့ၣ်လီၤ ဝဲယလၢတၢ်ထိတဘျီညါအံၤန့ၣ် အဝဲဒၣ် ဆါတြံစံးယီၣ်ထိန့ၣ် ဘၣ်ယၤကွၢ်ဝဲဒၣ်မး, အခီပညီဘၣ်တဘၣ်ယဆိကမိၣ်သး အဝဲသွ့လ့ထဲးမ့ၢ်နၢၤတၢ်တဝီညါန့ၣ် ဒုးကနုာ်လီၤဘၣ်ဝဲဒၣ်လၢ ဝၤလၢအဖးဒိၣ်မး လီၤဂာ်ဘၣ်ယၤဒ်န့ၣ် တမံၤကတလၢဂ့ၤဒီး ယတဲတၢ်ခါမ့ၢ်ကမၣ်ဒီးဝံသးစူၤလီၤ. အဝဲအံၤန့ၣ်ဒီးမ့ၢ်ဝဲဒၣ်တၢ်ဂ့ၢ်ဖုၣ်ကိာ်ဖိ လၢ စၣ်အ့ ကၣ်ယၣ်ဟၣ်ဒၣ် ပာ်ဖျါထီၣ်ဆိဝဲ တချုးလၢအထံၣ်လိာ်သးဒီးသွ့လ့ထဲးဒံးဘၣ်န့ၣ်လီၤ. ကဲ, ပာ်ဖျါဒုးသ့ၣ်ညါတမူတကိးထဲထဲအံၤ တၢ်ဘျုး.